ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, ယအိၣ်ဒီးတၢ်ကစီၣ်အဝဲကိၢ်ကိၢ်လၢၤလၢၤတခါနီၤ, လၢယွၤတၢ်ကစီၣ်ဖဲအဝဲဒၣ် စယၤရၣ်န့ၣ် ကွဲးလီၤဝဲဒၣ်လၢ မ့ၣ်အူအူအီၣ်ဒဲကဝီၤ တကၠိတလီၢ်ဒဲကဝီၤနူၢ်ဖိ အူဖၣ်အတၢ်ပၢန့ၣ်လီၤ တဲဝဲဒၣ်. ဖဲလါထီၣ် 4 သီ post လီၤဝဲဒၣ်န့ၣ် ဖဲမုၢ်ဃ့ၢ်လီၤ 3 နၣ်ရံၣ် ဘူးထီၣ်လၢ 4 နၣ်ရံၣ် ပာ်လီၤမုၢ်ဃ့ၢ်လီၤ 4 နၣ်ရံၣ်န့ၣ်လီၤ. ကွဲးလီၤဝဲဒၣ်ဒ်အံၤနီၤ, ဖဲလါထီၣ် 4 သီ 3, 2019 တဲဝဲဒၣ်မ့ၣ်အူအူအီၣ်ဝဲဒၣ်ပှၤဒဲကဝီၤဖိသ့ၣ်တဖၣ် အတၢ်လီၢ်တၢ်ကျဲ တဲဝဲဒၣ် သဝီန့ၣ် ကိးဝဲဒၣ်လၢနူၢ်ဖိ အိၣ်ဝဲဒၣ်လၢ ตำบลแม่จัน อำเภออุ้มผาง จังหวัดตาก နီၤ. အဃိသတးဒီးန့ၣ်ဒီး ယိၤလၢအဝဲပှၤကွၢ်ထွဲတၢ် ပကတဲတ့ၢ်မးလၢအကွၢ်ထွဲတၢ်ဖဲန့ၣ်သ့ၣ်တဖၣ်န့ၣ်နီၤ, ဘၣ်ဃးဒီးတၢ်အူသံမ့ၣ်အူသ့ၣ်တဖၣ်န့ၣ် ယိၤတဲဝဲဒၣ်လၢ ป้องกันและบรรเทาสาธารณภัย နီၤ, ตำบลแม่จัน နီၤ, ဖဲအဝဲဒၣ် မဲၣ်ကၠၣ်အတၢ်လီၢ်န့ၣ်သုန့ၣ်နီၤ, တဲဝဲဒၣ်လၢသဝီသးပှၢ်န့ၣ် တဲဖျါထီၣ်ဝဲဒၣ်လၢ မ့ၣ်အူအူအီၣ်ဝဲဒၣ်ဒဲကဝီၤနူၢ်ဖိန့ၣ်လီၤ. အဃိသတးဒီးန့ၣ် တဲဝဲဒၣ် အဝဲဒၣ်လဲၤတဲဝဲဒၣ်လၢ บรรเทาสาธารณภัย န့ၣ် မၢလဲၤမၤသံ မၢလဲၤမၤပံာ်စၢၤမ့ၣ်အူတထံၣ်နီၤ. အဃိသတးဒီးန့ၣ် ဖဲဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢ ผู้ใหญ่บ้าน လၢသဝီသးပှၢ်ဖဲန့ၣ်ဝံၤဘျီန့ၣ် ဒီး บรรเทาสาธารณภัย နီၤ, ပှၤလၢအလဲၤမၤသံမ့ၣ်အူသ့ၣ်တဖၣ်န့ၣ် လဲၤမၤစၢၤဝဲဒၣ်တပျၢ်ဃီန့ၣ်လီၤ. ဒီးဆၢကတီၢ်ခါအံၤန့ၣ် အခီပညီဖဲ အဝဲဒၣ်ဖဲ 4 နၣ်ရံၣ်လၢအပူၤကွံာ်န့ၣ်မ့ၢ်နီၤ, ဘၣ်ဖဲမၤပံာ်မ့ၣ်အူအဖၢမုၢ်လီၤ. ဒီးထံၣ်ဝဲဒၣ်လၢ ဟံၣ်န့ၣ် အူအီၣ်ဝဲဒၣ်ဖဲန့ၣ်န့ၣ် အဖျၢၣ် 50 အူအီၣ်ဝဲဒၣ်အဖျၢၣ် 50. အဃိသတးဒီးန့ၣ် တဲဝဲဒၣ်မ့မ့ၢ်လၢတၢ်ဂ့ၢ်တၢ်ကျိၤလၢအကဲထီၣ်သးန့ၣ် မ့ၣ်အူအီၣ်လၢမနုၤအဂ့ၢ်လဲၣ်န့ၣ်, ဒီးမ့ၣ်အူအီၣ်လၢမနုၤအဂ့ၢ်လဲၣ်န့ၣ် အဝဲဒၣ်ပှၤဘၣ်မူဘၣ်ဒါဖဲန့ၣ်သ့ၣ်တဖၣ်န့ၣ် ကလူၤဃုသ့ၣ်ညါက့ၤဝဲဒၣ်န့ၣ်လီၤ. အခီပညီန့ၣ် ဘၣ်တဘၣ်မ့ၢ်တၢ်ဖီအီၣ်တ့ၤအီၣ်ဧါ, မ့တမ့ၢ်ဘၣ်ခီန့ၣ် မ့ၢ်အ့ၣ်လိာ်ဆိးက့လိာ်သး ဒွဲၣ်အူထီၣ်ဟံၣ်ဃီဧါ, အခီပညီန့ၣ် လဲၤသးအကျဲသ့ကိးဘိဒဲးလီၤ. အဝဲအံၤန့ၣ် မ့ၢ်တၢ်ကစီၣ်ဖုၣ်ကိာ်ဖိ လၢအဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ် လၢကီၢ်ချၢ အဘူးအတံၢ်မ့ၢ်အိၣ်လၢနူၢ်ဖိသ့ၣ်တဖၣ်ဒီး သုသံကွၢ်သံဒိးလီၤကွၢ်သုသး မ့ၢ်မၤသးဒ်လဲၣ်ကန့ၣ်မ့ၢ်နီၤ. တနံၤညါဒီးကပာ်ဖျါထီၣ်ဒုးသ့ၣ်ညါဆိပာ်စၢၤဒီပုၢ်ဒီဝဲၢ်ထဲအံၤလီၤ. တၢ်ဘျုးဒိၣ်မးလီၤ.